7 သီလံနီၤ 2023 ဒီးခဲခဲအံၤန့ၣ် တၢ်ကစီၣ်လၢယကဟဲတဲအီၤတဘိန့ၣ် တမ့ၢ်ဝဲဒၣ်ဒ်သိးယတဲဝဲဒၣ်တၢ်ဒုးတၢ်ယၤတၢ်ကစီၣ်ဘၣ်နီၤ ယကတဲဝဲဒၣ်ဘၣ်ဃးဒီး တၢ်ကစီၣ်လၢအမ့ၢ်ဝဲဒၣ် model မ့ၢ်နီၤ လၢ Hong Kong ကီၢ် Hong Kong model, model န့ၣ် ပှၤကညီကိးယဲလၢသ့ၣ်ညါမးကိး မုၢ်ဂဲၤဒိဧါ မုၢ်ဃံလၤဧါနီၤ model ကဲတရၢၣ်မ့ၢ်နီၤ အဝဲဒၣ် အသးအိၣ်ဝဲဒၣ်28 နံၣ်လီၤ တၢ်ပိာ်မုၣ်ဂဲၤညါတပှၢ်ပသံးဘၣ်နီၤ ဒီးသုကွၢ်လၢအဂီၤန့ၣ်လီၤ ဒိၣ်တၢ်ဂ့ၤတၢ်ဖဲညါတဲသ့လၢၤဘၣ်နီၤ ဒိၣ်တၢ်ဂ့ၤတၢ်ဖဲညါတကပုာ်လူၤကဖီလီၤ ဒီးအဝဲဒၣ်28 နံၣ်န့ၣ် အဘၣ်တၢ်မၤသံကွံာ်အီၤလၢ အနီၢ်ကစၢ်အဝၤ အဝၤဟီဒုးပတဲတ့ၢ်မးလၢအဝၤသးပှၢ် ဘၣ်မနုၤဃိလၢအီၤန့ၣ် အထီၣ်ပှၢ်ခံဆီမ့ၢ်နီၤ အဝၤသးပှၢ်အမံၤပှၢ်လီၢ်လံၤနီၤ ပတဲတ့ၢ်မးလၢ အဝဲဒၣ်အမံၤပှၢ်ယၢ်သ့ၣ်တဖၣ်န့ၣ်ဒီးအဝၤလီၢ်လံၤ မၤသံအီၤအဂ့ၢ်န့ၣ်လီၤ. ဒီးပကရှဲန့ၢ်လိာ်သး ဘၣ်မနုၤလဲၣ် တၢ်ကစီၣ်တခါအံၤ အဝဲမံၤဒိၣ်သၣ်ဒိၣ်ဒီးမး ခဲခဲန့ၣ် အဝဲဟဲလီၤဝဲဒၣ်လၢ ကယဲၢ်မ့ၢ်တၢ်ကစီၣ်သန့ဖဲလဲၣ် လၢဟီၣ်ခိၣ်ဒီတဖျၢၣ် လၢဟီၣ်ခိၣ်ဒီတဖျၢၣ်လၢ အဝဲတၢ်သံန့ၣ်လီၤဆီမ့ၢ်နီၤ အဝဲတၢ်သံန့ၣ် ဆံၣ်မဲာ်ကဲၤမဲာ် ပှၤလၢကနၣ်မ့ၢ်ဘူၣ်လၢတကနၣ် ကနၣ်မ့ၢ်တဘူၣ်ဘၣ်ကျဲဒီးဝံသးစူၤလီၤနီၤ ဆံၣ်မဲာ်ကဲၤမဲာ်ဒီးလီၤပျံၤလီၤဖုး ဒိၣ်မးဒီးအီၤန့ၣ် အကဲဝဲဒၣ်ပှၤတဂၤလၢအသးဂ့ၤနီၤ ပှၤဒိၣ်တၢ်ဂ့ၤဒီးအသးဂ့ၤန့ၣ် အကဲကဲအံၤလီၤ. ဒီးအဝဲပှၤဂ့ၤန့ၣ် အသံဆိ ဒ်သိးပတဲန့ၣ် ပှၤဂ့ၤန့ၣ် အသံဆိ လၢတၢ်ကဲန့ၣ်အဃိန့ၣ် အီၤန့ၣ် အမံၤဝဲဒၣ်လၢ Abby Choi နီၤ အမံၤဝဲဒၣ် Abby Choi ဒီးအကဲဝဲဒၣ် Hong Kong မုၣ် အကဲဝဲဒၣ် model ကဲ အသးအိၣ်ဝဲဒၣ်28 နံၣ် အလီၤမၢ်ဝဲဒၣ်ဖဲလါ February 21 သီ အပူၤကွံာ်မဟါတနွံန့ၣ် 2023 အနံၤန့ၣ်လီၤ. တၢ်မၤအသးတနံၤန့ၣ် အီၤန့ၣ် အဝဲအကဲဝဲဒၣ်ပှၤလၢ အကျိၣ်အိၣ်စ့အိၣ်မ့ၢ်နီၤ အကဲဝဲဒၣ်သထ့ မ့ၢ်တဲလိၤန့ၣ်ကဲသထ့လီၤ. ထဲအနီၢ်ကစၢ်တဂၤန့ၣ် ပကတဲတ့ၢ်မးလၢအ wealth နီၤ အတၢ်စုလီၢ်ခီၣ်ခိၣ်န့ၣ် အိၣ်ဝဲဒၣ် Hong Kong အ dollar န့ၣ် အကကွဲၢ်100 ညါန့ၣ်လီၤ. ညါကၢ်လီၤ28 နံၣ် ဒီးအဝဲအကစၢ်န့ၣ် အိၣ်ဒီးတၢ်ဖံးတၢ်မၤ အိၣ်ဒီးအ business ဒၣ်ဝဲဒီးအကဲဒိၣ်ထီၣ် ပၣ်ဃုာ်က့ၤ ဒီးအဝဲန့ၣ်ဟဲလီၤစၢၤဝဲဒၣ်လၢပှၤကျိၣ်စ့အိၣ်လၢတရူးအမျိုးနီၤ တရူးအမျိုး အတၢ်ဖံးတၢ်မၤန့ၣ် အလီၢ်ဒီးအိၣ်ဝဲဒၣ်လၢ အဝဲဒၣ်လၢတရူးကီၢ် ဒီးအိၣ်ဝဲဒၣ်အါမးနီၤ အဝဲန့ၣ်ပှ့ၤဝဲဒၣ် apartment တ့ထီၣ်ဝဲဒၣ် apartment ဒီးဆါဝဲဒၣ် apartment သ့ၣ်တဖၣ်န့ၣ် ဒီးတၢ်ဖံးတၢ်မၤန့ၣ် ဂ့ၤဒိၣ်မးနီၤ ညါကၢ်လီၤ28 နံၣ်နီၤ ဒီးအဝဲဒၣ်န့ၣ် သူၣ်ဂ့ၤသးဝါထဲလဲၣ်န့ၣ်နီၤ အလီၤဖးဝဲဒၣ်ဒီးအဝၤသးပှၢ်ဝံၤန့ၣ်နီၤ အဝဲကွၢ်ထွဲဝဲဒၣ်အဖိ အဟံၣ်အဝၤလၢညါတဆီအဝၤသးပှၢ်န့ၣ် အဝဲထီၣ်ပှၢ်န့ၣ် အထီၣ်ပှၢ်ခါန့ၣ် အသးအိၣ်ဝဲဒၣ်18 နံၣ်လီၤနီၤ အသးအိၣ်ဝဲဒၣ်18 နံၣ်လီၤ အညါတပှၢ်ဘၣ် အသးအိၣ်18 နံၣ်လီၤ အဃိန့ၣ် ပှၤထီၣ်ပှၢ်18 နံၣ် ဘၣ်တဲပှၤထီၣ်ပှၢ်ညါစၢ်လီၤမ့ၢ်နီၤ ဒီးအညါစၢ်ခံဂၤလၢာ်လီၤ ထီၣ်ပှၢ်ဆၢကတီၢ်ဖဲန့ၣ် အီၤန့ၣ် အကဲဝဲဒၣ်ပှၤဒိၣ်ကျိၣ်ဒိၣ်စ့သထ့သကွဲး မ့မ့ၢ်လၢအဝၤဒီးတမ့ၢ်ပှၤဖှီၣ်တလၢဒီးတမ့ၢ်ကဲဘၣ် တမ့ၢ်ပှၤကဲဒိၣ်ကဲဘၣ် ဖဲတၢ်ဘၢၣ်စၢၤဒီးအပၢ်န့ၣ် ကဲဝဲဒၣ်မၤတၢ်လၢပဒိၣ်တၢ်ဖံးတၢ်မၤ ကဲဝဲဒၣ်ပလံးနီၤ ပၢၤကီၢ်န့ၣ်လီၤ. ဒီးအဝဲဒၣ်န့ၣ် ဒ်သိးပတဲန့ၣ် လီၤဖးဒီးအဝၤသးပှၢ်ဝံၤန့ၣ် ဖဲ2016 န့ၣ် အဝဲဟံးဒီးဝဲဒၣ်အဝၤအသီတဂၤ ဟံးအဝၤအသီတဂၤန့ၣ်န့ၣ် ဖျီသးကကနးနးလီၤ. ဒီးမ့မ့ၢ်လၢအဝၤလီၢ်လံၤတဂၤန့ၣ် အဝဲအဖျီသး ဒီးအမၤစ့ၢ်ကီးဝဲဒၣ် ဖျီစ့ၢ်ကီးသးလၢပဒိၣ်မး အိၣ်ဒီးလံာ်အုၣ်သးမူနီၢ်နီၢ်လၢပဒိၣ်တခီပၤ legal အဝဲဒၣ် legal marriage မ့ၢ်နီၤ. ဒီးမ့မ့ၢ်လၢ2016 အဟံးဒီးအဝၤအသီတဂၤဟီဒ်န့ၣ် အဝဲအဖျီအသးကကန့ၣ်လီၤနီၤ တမ့ၢ်သးလၢတလဲၤမၤဝဲလၢပဒိၣ်ဘၣ်. အဃိသတးန့ၣ် ပှၤတသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢ အဝၤလီၢ်လံၤတဂၤန့ၣ် မ့ၢ်အမၤကီၢ်လံာ်လီၤဖးလၢပဒိၣ်ဝံၤလံဧါ အတမၤဒံးဘၣ် ဘၣ်ဆၣ်သနာ်က့ အဝၤလၢသီတဂၤန့ၣ် ဖျီမၤအသးကကနးနး နာ်က့လၢပဒိၣ်အီၤဒီးတလဲၤမၤဝံၤဘၣ်ဝဲဒံးဘၣ်. ဒီးအဝဲလီၤဖးတၢ်ဂ့ၢ်လၢညါဒီး ကဲလဲၣ်ကဲလဲၣ်မနုၤတၢ်တတဲဖျါဝဲဘၣ်အဃိန့ၣ် ပတယာ်တဘၣ်ဘၣ် တၢ်တဲန့ၢ်ပှၤကကဲအံၤလီၤ. အဃိန့ၣ်ဒီးတၢ်ကစီၣ်အလံာ်န့ၣ် ယပာ်ဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် သုလဲၤကွၢ်ဝဲဒၣ်သ့နီၤ. ဒီးပှၤတဲအါမးတၢ်ကစီၣ်တခါအံၤ ဒီးအဝၤလီၢ်လံၤန့ၣ် လီၤဖးဒီးအမါဝံၤ ဒီးအဝဲဒၣ်အဖိခံဂၤန့ၣ် အိၣ်ဝဲဒၣ်ဒီးအဝၤ ဒီးအမံၤပှၢ် အဝဲဟံးကဒီးအဝၤလၢအသီတဂၤန့ၣ် ဖိအိၣ်ကဒီးခံဂၤကဒီး ထီၣ်ဖိဒီးခံဂၤကဒီး ဒီးဖျါသးလၢအီၤန့ၣ် အဝဲသ့ၣ် အဝၤလီၢ်လံၤဒီးအဝၤသီဒီးအကစၢ်မ့ၢ်ဂ့ၤန့ၣ် တၢ်ရ့လိာ်မုာ်လိာ်န့ၣ် တလီၤဆီဘၣ်မ့ၢ်နီၤ ခီပညီမ့ၢ်တၢ်လၢ အဘၣ်လီၤဘၣ်စးလီၤဒီး လဲၤဟးလိာ်ကွဲက့ၤ ဟးလိာ်ကွဲ ဟးလိာ်ကွဲဒ်သိးသိးလီၤနီၤ ရ့လိာ်သးတၢ်ဘၣ်မနုၤလဲၣ် ပထံၣ်ဘၣ်လီၤကလုာ်ဂၤသ့ၣ်တဖၣ်န့ၣ် အဝဲ ဟံးဝၤတဆီခံဆီသ့ၣ်န့ၣ် အဝဲသ့ၣ်ကွၢ်လီၤမဲာ်ကွၢ်ထွဲလိာ်သး ရ့လိာ်သးပာ်လိာ်သးသမူသကိးလီၤမ့ၢ်နီၤ ပာ်လိာ်သးသမူသကိးဒ်သိးပှၤကညီဘၣ်မ့ၢ်ပှၤကညီန့ၣ် ဟံးဝၤဟံးဝၤကွၢ်လီၤမဲာ်မုာ်ဘၣ်နီၤ မ့ၢ်အဝဲသ့ၣ်ဟီဒ်န့ၣ် အဝဲပိာ်လီၤခံလဲၤဟးလိာ်ကွဲဖဲလဲၣ်ဖဲလဲၣ်ကွဲလိာ်သး ဒီးအဖိခံကပၤလၢာ်န့ၣ်နီၤ အဖိလၢညါတဆီဒီးအဖိလၢလီၢ်ခံတဆီန့ၣ် တၢ်ဆီတၢ်မီၢ်န့ၣ် ပာ်ဒုးထံၣ်ဝဲဒီးဂဲၤလိာ်ကွဲသကိးဘၣ်ဝဲ ရ့လိာ်မုာ်လိာ်ဘၣ်သးဖျါသးလၢတၢ်ခဲလၢာ်ခဲဆ့န့ၣ် တၢ် problem တအိၣ်ဘၣ် တၢ်ဂ့ၢ်ကီတအိၣ်နီတမံၤဘၣ်နီၤ နၢ်ပၢၢ်လိာ်သးလီၤနီၤ ရ့လိာ်သးလၢအဝၤသးပှၢ်နာ်က့အသးဂ့ၤ မ့ၢ်ယအဝၤသးပှၢ်နာ်က့အသးဂ့ၤ ဒီးအဝၤလီၢ်လံၤတဂၤန့ၣ်အသးဂ့ၤနီၤ ရ့လိာ်သးပိာ်လီၤခံ အဝဲဒၣ်တၢ်ဆီတၢ်မီၢ်န့ၣ် ရှဲန့ၢ်လိာ်သးတၢ်ဆၢကတီၢ်ဒီး ရ့လိာ်မုာ်လိာ်ဘၣ်သးတၢ်ခဲလၢာ်န့ၣ် ဖျါဘၣ်လီၢ်ဘၣ်စးလီၤနီၤ ဖျါဝဲဒၣ်ဒ်သိးတၢ်ဂ့ၢ်ကီတအိၣ်ဘၣ် ဘၣ်ဆၣ်သနာ်က့န့ၣ်နီၤ တၢ်မၤအသးဒ်အံၤ ဖဲဝဲဒၣ်21 သီလါ February တလါညါအံၤနီၤ 2023 အနံၤနီၤ ဖဲတၢ်နံၤန့ၣ် အီၤန့ၣ်ကဲဟီ အဝဲအိၣ်ဝဲဒၣ်ဒီးအ special driver မ့ၢ်နီၤ, ပှၤနီၣ်န့ၢ်အကါလီၤဆီ ပျဲၢ်ခိၣ်ဆၢၣ် ပမ့ၢ်တဲလိၤလီၤ တၢ်ကတိၤ တၢ်ကတိၤလၢလၢာ်ဒီး ပျဲၢ်ခိၣ်ဆၢၣ်န့ၣ် တၢ်လၢပျဲၢ်ခိၣ်ဆၢၣ်မ့ၢ်န့ၣ် အကဲဝဲဒၣ် နပျဲၢ်လၢအဘူးကတၢၢ်ဒီးနၤတဂၤ လဲၤလဲၤက့ၤက့ၤဆှၢလဲၤဆှၢက့ၤနၤ ဂၤနၤ ဖိစၢ်ယဲန့ၣ်မ့ၢ်နီၤ, အပျဲၢ်ခိၣ်ဆၢၣ်န့ၣ် တမ့ၢ်ဒီးပှၤဂၤဘၣ် မ့ၢ်ကဒီးဝဲဒၣ်အဝၤလီၢ်လံၤအကၠီ တဲတ့ၢ်မးလၢအယီၤဖးလီၢ်လံၤသ့နီၤ, အယီၤဖးလီၢ်လံၤန့ၣ်လီၤ. ဒီးတနံၤန့ၣ် အတၢ်လဲၤအိၣ် အဝဲကဲဝဲဒၣ် driver မ့ၢ်နီၤ, ကဲဝဲဒၣ် အဘံၣ်ဆွဲတၢ်ပိာ်မုၣ်ဂၤအံၤ driver န့ၣ် မ့ၢ်ဝဲဒၣ်အကၠီ အယီၤဖးလီၢ်လံၤလီၤ. ဒီးလဲၤအိၣ်ဝဲဒၣ်လၢကၠိ လၢကလဲၤအိၣ်က့ၤဝဲဒၣ်အဖိလၢကၠိ, တဲဝဲဒၣ် လဲၤပိာ်ကၠိဝဲဒၣ် အဘံၣ်ဆွဲတၢ်ပိာ်မုၣ်တဂၤအံၤ ဒီးတဲဝဲဒၣ်ကလဲၤအိၣ်အဖိလၢကၠိ, စးထီၣ်ဟးလီၤဖဲဖဲန့ၣ်ဒီး အဝဲ လဲၤလၢကၠိ လဲၤအိၣ်ဖိအလဲၤဖဲလဲၣ်အီၤဒုးသ့ၣ်ညါလၢၤဘၣ် အလီၤမၢ်ဖးထီလိၤလီၤ. လီၤမၢ်ဖးထီလိၤလၢလီၢ်ခံလီၤ တၢ်တထံၣ်လၢပၢၢ်ထီၣ်ပၢၢ်လီၤလၢၤဘၣ်, ဒီးတၢ်လၢ ဟီၣ်ကီၢ်ပလံးနာ်က့န့ၣ် ဘၣ်ယၤတၢ်တဲဝဲပိၢ်န့ၣ် ဖံးစ့ၢ်ကီး ဒီးဟးဃုဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်ချ့ကစီဒီ, ဒီးလၢတၢ်စဲန့ၣ်အဃိလီၤမၢ်ဝံၤလီၢ်ခံဒီး တၢ်သံကွၢ်အိၣ်ထီၣ်ဝဲဒၣ်လၢအမံၤပှၢ်လီၢ်လံၤအဝၤလီၢ်လံၤဘျီ လ့န့ၣ်တဒူၣ်န့ၣ် တဲတၢ်တဘၣ်တပိၤဘၣ် တဲတၢ်လၢအလီမ့ၢ်နီၤ တတဲတၢ်မ့ၢ်တၢ်တီဘၣ်, တဲလဲၤတဲက့ၤတဲကံၣ်တဲကူဝဲလၢအံၤလၢဘၣ်မနုၤမတၤမ့ၢ်ဧါ, ဒီးဖဲန့ၣ်ဒီးပှၤတန့ၢ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်, ဒီးအလီၢ်ခံတသီခံသီန့ၣ် တၢ်လဲၤ ပလံးဟးဃုတၢ်မ့ၢ်နီၤ, ပလံးဟးဃုတၢ်တဆီတဆီဒီးဘျီဒုး လဲၤထံၣ်န့ၢ်ဝဲဒၣ်လၢ apartment တဖျၢၣ်, apartment တဖျၢၣ်ဟီဒ်န့ၣ် တၢ်ငါအီၤနီၤ, apartment တဖျၢၣ် အဝဲခန်းတဖျၢၣ်မ့ၢ်နီၤ, တၢ်ငါန့ၣ် တၢ်တအိၣ်နီတမံၤဘၣ် decoration တအိၣ်နီတမံၤဘၣ်, တၢ်လၢဟံၣ်န့ၣ် ပှၤမ့ၢ်ငါန့ၣ် အကအိၣ်မ့ၢ်နီၤ တပၢၤလီၢ်ခီဘျီဒုး kitchen နီၤ ခိၣ်အမံၤ လီၢ်မံလီၢ်ဂဲၤကဘၣ်အိၣ်မ့ၢ်နီၤ, ဘၣ်ဆၣ်သနာ်က့ တၢ်တအိၣ်နီတမံၤဘၣ်နီၤ, ဒီးတၢ်အိၣ်ဝဲဒၣ်လၢတူၢ်ယံၤ ဒီး တၢ်တအိၣ်လီၤတိၢ်လီၤဆီဘၣ်မ့ၢ်နီၤ, ဒီးအဝဲဒၣ်ပၢၤကီၢ်န့ၣ် လဲၤထံၣ်ချုးဝဲဒၣ် ခန်းတဖျၢၣ်န့ၣ်ဒီးလီၤဆီနီၤ, ဒီးဖဲန့ၣ် လဲၤထံၣ်ဝဲလံဘျီဒီးဃိဝဲဒၣ်ဒီး ကွၢ်ဝဲဒၣ်တူၢ်ယံၤပူၤမ့ၢ်နီၤ, ကွၢ်ဝဲဒၣ် fridge အဝဲယံၤကဲသ့ၣ်တၢ်ပူၤန့ၣ် အိၣ်ဝဲဒၣ်ဒီးပှၤကညီအက့ၢ်အဂီၤနီၤ, ပှၤကညီအက့ၢ်အဂီၤ ဘျီဒီးဖဲဒၣ်တဲဝဲဒၣ်ဒ်အံၤ, ဒၢးတဖျၢၣ်န့ၣ် တၢ်ငါအီၤနာ်က့န့ၣ် decoration တအိၣ်နီတမံၤ ဘၣ်ဆၣ်သနာ်က့န့ၣ် အိၣ်ဝဲဒၣ် တၢ်ထံၣ်လၢအိၣ်ဝဲဒၣ်ဒီးအဝဲသပၢၤလၢပှၤဂ့ၤဘျဲးဝဲဒၣ်တၢ်ညၣ်နီၤ, နသ့ၣ်ညါယၤ blender လၢအရ့ဘျဲးတၢ်ညၣ်တရၢန့ၣ်မ့ၢ်နီၤ, ဝဲဒီးဒီးဘျီလဲၤထံၣ်န့ၢ်စ့ၢ်ကီးဝဲဒၣ် အဘံၣ်ဆွဲတၢ်ပိာ်မုၣ်ဂၤအံၤန့ၣ် အထၢၣ် အ credit card အခိၣ်ဂီၤခၣ်ဂီၤသ့ၣ်မနုၤသ့ၣ်မ့ၢ်နီၤ, အိၣ်ဝဲဒၣ်ဖဲန့ၣ်ခဲလၢာ်လီၤန့ၣ် အဝဲန့ၣ်လီၤတံၢ်လံနီၤ, လီၤတံၢ်လံ ဒီးဖဲဖဲန့ၣ် အိၣ်ဝဲဒၣ်ဒီးသပၢၤနီၤ, အိၣ်ဝဲဒၣ်ဒီးသပၢၤလၢပှၤဃ့ၢ်အီၤဝဲဒၣ် တၢ်လၢတရူးဟီၣ်ကီၢ်တရၢန့ၣ် အဝဲသ့ၣ်သပၢၤဃ့ၢ်အီၤကသူထံန့ၣ် အလီၤဆီမ့ၢ်နီၤ, အဝဲတဒ်သိးပှၤဝဲပှၤကညီန့ၣ် ပမၤသပၢၤတဖျၢၣ်နီၤ, ပဖီဒၣ်သပၢၤတဖျၢၣ်န့ၣ် ပကၠီဒၣ်သပၢၤတဖျၢၣ်န့ၣ် ကမ့ၢ်နီၤ, တၢ်လၢအဝဲကလုာ်ဂၤသ့ၣ်တရူးသ့ၣ်ဟီၣ်ကီၢ်သ့ၣ်န့ၣ် အဝဲသ့ၣ်န့ၣ် ကၠီဒၣ်န့ၣ် မီခၣ်လီၤဆီ အဃ့ၢ်အီၤကသူထံ အဝဲအရူးအီၣ်ဒၣ်သ့ၣ်တပၢၤလီၤဆီတခါခါလီၤဆီမ့ၢ်နီၤ, ဒီးသပၢၤလီၤဆီတဖျၢၣ်န့ၣ် အကိာ်ပူၤန့ၣ် အိၣ်ဝဲဒၣ်ဒီးတၢ်ပိာ်မုၣ်ဂၤအခိၣ်သၣ်ဃံမ့ၢ်နီၤ, အခိၣ်သၣ်ဃံဒၣ်လဲာ်ထံၣ်န့ၢ်ဝဲဒၣ်အိၣ်ဒီးအခိၣ်သၣ်ဃံ, မ့ၢ်တဲဒီးအဝဲကဲ soup မ့ၢ်နီၤ ကသူထံ, အဃ့ၢ်အီၤဝဲဒၣ်ကသူထံလၢတၢ်ပိာ်မုၣ်ဂၤအခိၣ်သၣ်ဃံနီၤ, ခီမ့ၢ်တဲဒီး အဝဲဒၣ်အဒဲးနီၤ အဒဲးလီၢ်လံၤ အခိၣ်သၣ်ဃံန့ၣ်လီၤ. ဘျီဒ်သိးပတဲလီၤအက့ၢ်အဂီၤလၢအဂုၤအဂၤန့ၣ် တၢ်ပာ်အီၤလၢယံၤကဲသ့ၣ်တၢ်ပူၤတနီၤ, ဝဲဒီးတၢ်ယဲၢ်ဘျဲးအီၤ အိၣ်ဝဲဒၣ်ဒီးစဲး blender လၢအယံၤပှၤတၢ်ညၣ်န့ၣ်နီၤ အိၣ်တနီၤ, ဒီးခဲခဲအံၤန့ၣ် တဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢထံၣ်ဝဲဒၣ်တၢ်ပိာ်မုၣ်ဂၤအက့ၢ်အဂီၤတနီၤ တက့ၢ်တခီ, ဘၣ်ဆၣ်သနာ်က့လၢတထံၣ်ဝဲဒၣ်ခဲလၢာ်ဒံးဘၣ်နီၤ အလီၤမၢ်န့ၣ် အိၣ်ဝဲဒၣ်တနီၤဒံး ဒီးလဲၤပာ်ဝဲဖဲလဲၣ်တသ့ၣ်ညါဘၣ် တၢ်ကသမံသမိး နာ်က့န့ၣ်နီၤ တၢ်ဂ့ၢ်ကဲထီၣ်သးအီၤဒ်န့ၣ် ဝံၤလီၢ်ခံန့ၣ် ပှၤသ့ၣ်ညါလၢပှၤမၤတၢ်န့ၣ် မ့ၢ်ဝဲဒၣ်အမံၤပှၢ်လီၢ်လံၤအဝၤလီၢ်လံၤလီၤ. ဒီးအါန့ၢ်န့ၣ်န့ၣ် အဝဲပှၤဖီၣ်အါထီၣ်ဒီးပှၤကညီတဂၤလၢအကဲဝဲဒၣ်အမံၤပှၢ်လီၢ်လံၤအမါဖိသၣ်ကဒီးတဂၤစ့ၢ်ကီး ပၣ်ဃုာ်စ့ၢ်ကီးဝဲဒၣ်လၢ case အကျါနီၤ. ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢဘၣ်မနုၤဃိလၢအီၤန့ၣ် အဘၣ် တၢ်မၤသံအီၤလၢအဝၤလီၢ်လံၤအမံၤပှၢ်လီၢ်လံၤ တၢ်ကူၣ်တၢ်တရံးသ့ၣ်တဖၣ်န့ၣ်လဲၣ်. တၢ်ဂ့ၢ်န့ၣ်မၤသးကဲအံၤ အဝဲဒၣ်န့ၣ် ဒ်သိးပတဲလီၤနီၤ အဝဲကဲပှၤကျိၣ်စ့အိၣ်ဒီးကဲစ့ၢ်ကီးပှၤသူၣ်ဂ့ၤသးဝါအဃိသတးန့ၣ် အလီၤဖးဒီးအဝၤသးပှၢ်ဝံၤန့ၣ် ကွၢ်ထွဲအဖိ ကွၢ်ထွဲဝဲဒၣ်အမံၤပှၢ် ကွၢ်ထွဲဝဲဒၣ်အဝၤလီၢ်လံၤန့ၣ် ကျိၣ်စ့တၢ်ဂ့ၢ်ကီသ့ၣ်တဖၣ်န့ၣ် မၤန့ၢ်ဝဲလၢလၢပှဲၤပှဲၤလီၤနီၤ. ပှ့ၤန့ၢ်ဝဲဒၣ် အဝဲသ့ၣ်ဟံၣ်တဖျၢၣ်မ့ၢ်နီၤ ပှ့ၤန့ၢ်ဝဲဒၣ်ဟံၣ်တဖျၢၣ်သၢကထြၢ ဒီးဟံၣ်တဖျၢၣ်န့ၣ် လီၤလၢဝဲဒၣ်စ့န့ၣ် အကကွဲၢ် ပှဲၤကယၤဒီးလဲၣ် အကကွဲၢ် တဘျုးဆံညါနီၤ လၢအဝဲသ့ၣ် US dollar န့ၣ် ယဆ့ၣ်မ့ၢ်သးယကွဲးနီၣ်ဃာ်ဖဲန့ၣ် ယဃုတဘၣ်လၢၤဘၣ်. ဒီးအဝဲဒၣ်ပှ့ၤန့ၢ်ဝဲဒၣ် ပှ့ၤန့ၢ်ဝဲဒၣ်အကကွဲၢ်တကယၤ ဟံၣ်တဖျၢၣ်န့ၣ် အကကွဲၢ်တကယၤညါန့ၣ်လီၤ. မ့ၢ်အကကွဲၢ်တကယၤလၢအဝဲသ့ၣ်စ့မ့ၢ်နီၤ ပှ့ၤန့ၢ်ဝဲဒၣ်ဟံၣ်တဖျၢၣ်န့ၣ် ဒီးပာ်ဝဲဒၣ်အမံၤလၢအမံၤပှၢ်လီၢ်လံၤအမံၤန့ၣ်လီၤ. နဆိကမိၣ်ပှၤကညီသးဂ့ၤတဂ့ၤ မ့မ့ၢ်နနၤပပှၤမ့ၢ် ပမၤကကဲယၤထဲန့ၣ်ညါနီၤ နလီၣ်ဖးဒီးပှၤဖိခွါလံဒီး ဘၣ်ဆၣ်သနာ်က့ဒီးအဖိအီၤဒီးအိၣ်ဒံးဒီးအမံၤပှၢ်လီၢ်လံၤဒီးအဝၤမ့ၢ်နီၤ အဃိန့ၣ် ပာ်ဝဲဒၣ်ထံထံဆးဆး ဒုးအိၣ်ဝဲဒၣ်ဟံၣ်လၢအဂ့ၤအဝါဒီး ဒုးအီၣ်ဘၣ်အီဘၣ်ဝဲ ဟ့ၣ်ဝဲကျိၣ်ကျိၣ်စ့စ့သ့ၣ်မနုၤသ့ၣ်လၢလၢပှဲၤပှဲၤလီၤနီၤ. ဒီးတၢ်မၤသးတခီန့ၣ် ဒီးဖဲန့ၣ်ပှၤတရၢန့ၣ်အိၣ်ဝဲဒၣ်အ့စ့လံမ့ၢ်ဧါ ဒီးတၢ်မၤသးတခီန့ၣ် အဘံၣ်ဆွဲနီၤ တၢ်ပိာ်မုၣ်တဂၤအံၤန့ၣ် တဲဝဲဒၣ်လၢ သးအဲၣ်ဒိးဆါအီၣ်ကွံာ်ဝဲဒၣ်ဟံၣ်တဖျၢၣ်လၢအဝဲပှ့ၤန့ၢ်ဝဲဒၣ်အမံၤပှၢ်အဟံၣ် ထံၣ်အီၤန့ၣ်န့ၣ် အိၣ်ဝဲဒၣ်လၢအမံၤပှၢ်အမံၤတအိၣ်လၢအမံၤဘၣ်, နာ်က့န့ၣ် အဝဲပှၤလီၤက့န့ၣ်အီၤ ဒီးအိၣ်ဝဲဒၣ်လၢအီၤမ့ၢ်နီၤ, ဒီးအဝဲသံကွၢ်ဝဲဒၣ်အ lawyer နီၤ အပီၢ်ရီလၢ တဲဝဲဒၣ်သးမ့ၢ်ဆါကွံာ်ဝဲဒၣ်ဟံၣ်တဖျၢၣ်အံၤန့ၣ် တအိၣ်လၢသးမံၤဘၣ်, အဝဲသးမ့ၢ်ဆါန့ၣ် သးဆါပၢဧါ သးဆါန့ၢ်ဧါနီၤ, ဖဲန့ၣ်အ lawyer တဲအီၤလၢ နဆါသ့လီၤ တအိၣ်လၢနမံၤဘၣ်ဆၣ်သနာ်က့န့ၣ် အဝဲဒၣ်ပှၤ နမ့မ့ၢ်ပှၤလၢအပှ့ၤတၢ်ဒီးအဟ့ၣ်လၢနစ့ဒီး receipt မ့ၢ်နီၤ, receipt မ့ၢ်အိၣ်ဝဲဒၣ်လီၤတံၢ်လီၤဆဲးလၢနၤ နမ့ၢ်ပှၤလၢအလီၤဝဲဒၣ်ဟံၣ်တဖျၢၣ်အံၤလီၤန့ၣ် နဆါသ့လီၤ တၢ်ဂ့ၢ်ကီတအိၣ်ဘၣ်, ဒီးဖဲန့ၣ်အ lawyer တဲနီၤ အဝဲအိၣ်ဒီးတၢ်ရဲၣ်တၢ်ကျဲၤလၢကဆါကွံာ်ဝဲဒၣ်ဟံၣ်တဖျၢၣ်န့ၣ်, ဒီးမၤသးကဲလဲၣ်ကဲလီၤဘျီဒီး ဖဲန့ၣ်အမံၤပှၢ်န့ၣ် အမံၤပှၢ်ခံဂၤန့ၣ် အသးတမံအီၤဘၣ်နီၤ, ဒီးတၢ်လၢအဝဲအမံၤပှၢ်ခံဂၤန့ၣ် ခီဒ်န့ၣ် အဝဲသးတမံဘၣ်ဒီး လီၢ်ကီဝဲဒၣ်အဒဲၣ်မုၣ်လီၢ်လံၤ အတၢ်ထူးတၢ်တီၤကဲသုနီၤ, ဘၣ်ဒွးဝဲကဒွးဝဲကဲသုနီၤ, ပှၤတဂၤမ့ၢ်ဆါဟံၣ်ဒီး ယကမၤကဲလဲၣ် ယကအီၣ်ယဲလဲၣ် ယကအီၣ်ယဲလဲၣ်မ့ၢ်ဧါ, နကဲလီၤပလံၤအပတီၢ်ဒ်သိး နမ့ၢ်ဒိၣ်ကျိၣ်ဒိၣ်စ့ဘၣ်ဒီး ဟံၣ်န့ၣ်ကပှ့ၤတဖျၢၣ်နၤတချုး တၢ်လၢ Hong Kong န့ၣ်မ့ၢ် အဝဲသ့ၣ်ကီၢ်လၢအကဲဒိၣ်နီၤ, ဟံၣ်ပှ့ၤဒိၣ်ဒၣ် apartment တက့ၢ်က့ၢ်န့ၣ် အ million တဘျုးဆံညါနီၤ, အဝဲဒၣ် ပှ့ၤဖးဒိၣ်ညါ အဃိသတးန့ၣ်ဒီး အဝဲ လီၢ်ကီဝဲကဲသုနီၤ တၢ်ထူးတၢ်တီၤဟံၣ်ဃီသ့ၣ်တဖၣ်န့ၣ်ဒီး ကူၣ်ထီၣ်တၢ်နီၤ, ကူၣ်ထီၣ်တၢ် မ့ၢ်တဲန့ၣ် ပှၤကူၣ်ထီၣ်တၢ်စးထီၣ်တမ့ၢ်လၢအဝၤသးပှၢ်ဘၣ်, စးထီၣ်သးလၢအမံၤပှၢ်လီၢ်လံၤန့ၣ်လီၤ. ကူၣ်ထီၣ်တၢ်တဆီဆီဒီး ပှၤလဲၤထံၣ်န့ၢ်ဝဲဒၣ်အလီၢ်ကျဲလၢတၢ်လဲၤသမံသမိးဝဲန့ၣ် အဝဲသ့ၣ်အိၣ်ဒီးအတၢ်ရဲၣ်တၢ်ကျဲၤတံာ်တံာ်လၢကမၤတၢ်တခါတခါတဆီတဆီတဆီနီၤ, ဒီးအပၣ်ဃုာ်စ့ၢ်ကီးဝဲဒၣ်ဒီးအ driver လၢအမ့ၢ်ဝဲဒၣ်အယီၤဖးလီၢ်လံၤတဂၤန့ၣ် ပျဲၢ်ခိၣ်ဆၢၣ်တဂၤန့ၣ် မ့ၢ်ပှၤဂၤမ့ၢ်အယီၤဖးလီၢ်လံၤလီၤ. အဃိန့ၣ် တၢ်ကူၣ်သ့ၣ်တဖၣ်န့ၣ် အိၣ်ဘၣ်ထွဲဘၣ်ဃးလိာ်သးဖဲန့ၣ်ခဲလၢာ်လီၤ. ဒီးခဲခဲအံၤဟီဒုဒီး တဲဝဲဒၣ်လၢအမိၢ်လီၢ်လံၤ အမံၤပှၢ်လီၢ်လံၤ အဝၤလီၢ်လံၤသ့ၣ်တဖၣ်န့ၣ်ဟီဒုဒီး တၢ်ဖီၣ်ဃာ်အီၤလံနီၤ, တၢ်ဟံးဝဲဒၣ်အ case ဃီဒီးမၤသံပှၤကညီဆါဆါဘျါဘျါနီၤ, မၤသံပှၤကညီဆူမဲာ်က့ၤမဲာ်, လီၤဆီဒၣ်တၢ်လၢအမံၤပှၢ်လီၢ်လံၤပိာ်မုၣ်တဂၤန့ၣ်ဟီဒုန့ၣ် အဝဲတၢ်ဟံးဝဲဒၣ်အ case လၢ အဝဲဟ့ၣ်တၢ်ဂ့ၢ်တၢ်ကျိၤတမ့ၢ်တတီဘၣ်နီၤ, တဲတၢ်တတီတလိၤဘၣ်, တဲတၢ်လံၣ်တၢ်လီနီၤ, လၢတၢ်သံကွၢ်ဝဲဒၣ်ခီၣ်ထံးန့ၣ်န့ၣ်နီၤ, အဃိသတးဒီးပှၤသ့ၣ်တဖၣ်တၢ်ဖီၣ်အီၤ, ဒီးမ့မ့ၢ်လၢအဖိဃီဒုန့ၣ်နီၤ ခဲခဲန့ၣ် တၢ်လဲၤဆှၢပာ်အီၤဒီး အဖံလၢတရူးကီၢ်န့ၣ်လီၤ. အဖံလၢအကဲဝဲဒၣ်အမိၢ်တပၤနီၤ, လၢအဘံၣ်ဆီလၢတၢ်မၤသံအီၤတဂၤန့ၣ် အမိၢ်န့ၣ်အိၣ်ဝဲဒၣ်လၢ မိၢ်ပၢ်အိၣ်တရူးကီၢ်မ့ၢ်နီၤ, အဖိခံဂၤန့ၣ် တၢ်လဲၤဆှၢက့ၤအီၤလၢ အဖံအိၣ်လၢအဖံအိၣ်ဘၣ်ကွၢ်ထွဲက့ၤအီၤန့ၣ်လီၤ. တၢ်အမိၢ်တအိၣ်လၢၤနီၤ, ဒီးအဖံအဖုဒီးအပၢ်ဒီး ကလီၤလၢထီၣ်ပူၤန့ၣ် လီၤတံၢ်လံမ့ၢ်နီၤ, ဒီးတၢ်ကထီၣ်ဝဲဒၣ်ကွီၢ်ဒီးနံၣ်တနံၤညါအံၤမ့ၢ် တဲဝဲဒၣ်ကဲန့ၣ်, ဒီးအဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်ဂ့ၢ်ကဲထီၣ်အသးလၢအီၤန့ၣ် အဝဲဘၣ်တၢ်သးက့ၣ်ဒီးဘၣ်တၢ်သးတမံအီၤလၢအဝၤလီၢ်လံၤ အမံၤပှၢ်လီၢ်လံၤ ဒီးတၢ်ကူၣ်တၢ်လဲၤသ့ၣ်တဖၣ်န့ၣ် စးထီၣ်ဝဲဒၣ်လၢအမံၤပှၢ်လီၢ်လံၤ ခီဖျိသးလၢ တၢ်ထူးတၢ်တီၤသ့ၣ်တဖၣ် ကျိၣ်စ့သ့ၣ်တဖၣ်န့ၣ်နီၤ အဝဲတၢ်တဂၢၢ်တၢ်တကျၢၤတၢ်သူၣ်လီသးကွံ ဒီးအဝဲဒၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကဆါကွံာ်ဟံၣ်အဃိန့ၣ် အမံၤပှၢ်သးတမံအီၤဘၣ်, ဒီးအမံၤပှၢ်န့ၣ် ကဲဝဲဒၣ်လၢပလံၤနီၤ တမ့ၢ်ပှၤဂၤဘၣ် အမံၤပှၢ်လီၢ်လံၤန့ၣ် ကဲဝဲဒၣ်လၢပလံၤဒီး မၤသံတၢ်ဘူၣ်ဒီးမၤသံန့ၣ် တမ့ၢ်ကဒီးမၤသံယိယိဘၣ်နီၤ ဒ်သိးပတဲန့ၣ် တၢ်မၤသံန့ၣ် ပနၢ်ဟူဘၣ်ပှၤကညီနီၤ ဒီးမၤသံဒီးမၤသံဝံၤစံၣ်အိၣ် မၤသံဝံၤတၢၢ်လီၤ အိၣ်နီၢ်ကီၢ်အခီၣ်ထံးခါန့ၣ် အသးကစံၣ် အစံၣ်တပူၤဘၣ်နီၤ အစံၣ်တပူၤပှၤဖီၣ်ချုးမ့ၢ်နီၤ အသးကစံၣ်ဒီးအစံၣ်တပူၤပှၤဖီၣ်ချုး ဒီးအဝဲတၢ်မၤသံတခါန့ၣ် ဆူမဲာ်ကဲၤမဲာ်စ့ၢ်ကီးလီၤနီၤ ပှၤဘၣ်ဒိးညါအီၤတကဒါတကဒါ လီၤဒီးပှၤရံးအီၤတနီၤ ပှၤဒိထံအီၤတနီၤ လီၤဒီးပှၤဖုနုာ်အီၤလၢ free ပူၤတနီၤဒီး အခံအဂီၢ်န့ၣ် တၢ်လီၤမၢ်န့ၣ် တဘျုးက့ဒံးန့ၣ် ပှၤဃုတဘၣ်ခဲလၢာ်ဒံးဘၣ် တဲဝဲဒၣ် ဒီးပှၤဂၤတအိၣ်ဘၣ်ဒီးတၢ်လီၢ်လၢအကဲထီၣ်သးလၢ apartment ဖျၢၣ်ပူၤန့ၣ် အထၢၣ်အိၣ်ဖဲန့ၣ် အ credit card အိၣ်ဖဲန့ၣ် အဝဲ information မတၤသ့ၣ်အိၣ်ဖဲန့ၣ်ခဲလၢာ်နီၤ တၢ်ထံၣ်န့ၢ်ဝဲဒၣ် door သ့ၣ် fridge သ့ၣ်မတၤသ့ၣ် တၢ်အုၣ်ကီၤသ့ၣ်တဖၣ်န့ၣ် အိၣ်ဖှိၣ်ဝဲဒၣ်ဖဲန့ၣ်ခဲလၢာ်ခဲဆ့န့ၣ်လီၤ. ဒီးလီၤသးကညီၤဒိၣ်ဘၣ်နီၤ သုဆိကမိၣ်ဆိဝဲလၢအဝၤတဂၤန့ၣ် အဝၤသီတဂၤန့ၣ် ကမၤဒ်လဲၣ်နီၤ ကဲန့ၣ် အဝၤသီတဂၤန့ၣ် အဒုဒီးအိၣ်လၢတၢ်သမံသမိးအီၤဖီခိၣ်နီၤ သးဒုကဘၣ်ဖှီၣ်ဒီးတဲလၢအဂ့ၢ်တသ့လၢၤဘၣ်. ဒီးအဖိခံဂၤန့ၣ် တပာ်ဖျါဝဲဘၣ်မ့ၢ်နီၤ အအိၣ်ပှဲၤနံၣ် အိၣ်ပှဲၤနံၣ်အိၣ်ဆံးအါမ့ၢ်အပိာ်မုၣ်ပိာ်ခွါတတဲဝဲစ့ၢ်ကီးဘၣ်. ဒီးအဖိလၢအသီခံဂၤဒီးကအိၣ်ဝဲဒီးအပၢ်လီၤမ့ၢ်ဧါ အဖိလၢအလီၢ်လံၤခံဂၤဒီးတၢ်လဲၤဆှၢအိၣ်ဒီးအဖံ ဒီးလီၤသးကညီၤစ့ၢ်ကီးလၢဖိသၣ်သ့ၣ်တဖၣ်န့ၣ် နၢ်ပၢၢ်တၢ်ဘၣ်နီၤ အဝဲနဆိကမိၣ်ကွၢ်လၢအသူၣ်အသးန့ၣ် ပကတဲတ့ၢ်လၢသးတခီပၤန့ၣ် ကဆိးက့မ့ၢ်နီၤ ကဘၣ်ဒိ ဒီးအဝဲသ့ၣ်တဖၣ်န့ၣ် မ့ၢ်ဒိၣ်ထီၣ်သုဆိကမိၣ်ထီၣ် အမ့ၢ်ဟးသံကွၢ်က့ၤအမိၢ် မ့ၢ်ဟးသံကွၢ်က့ၤအပၢ်ဒီး မ့ၢ်ထံၣ်ဝဲဒၣ်လၢတၢ်ကစီၣ်အပူၤနီၤ ဒီးတၢ်ကစီၣ်ပူၤဟးဒီးထံၣ်လီၤတံၢ်လံဒီး တၢ်ကစီၣ်ပူၤဟဲလီၤဒီဒူၣ်ဟီၣ်ခိၣ်ဒီဖျၢၣ်လီၤမ့ၢ်နီၤ ကယဲၢ်မ့ၢ်တၢ်ကျိးသ့ၣ်တဖၣ်န့ၣ် ဟဲလီၤဝဲဒၣ်ကိးကျိးဒဲးလီၤ အဝဲဒၣ်ဘၣ်ဃးဒီး အဘံၣ်ဆွဲနီၤ တၢ်ပိာ်မုၣ်တဂၤအံၤ အတၢ်သံအဂ့ၢ်န့ၣ် ပှၤအါဂၤတဲဝဲလၢဂ့ၢ်စ့ၣ်ဝဲစါဒိၣ်မး ဘၣ်မနုၤအဃိလၢတၢ်သံတဖၣ်န့ၣ် ဆူၣ်ဆူၣ်မဲာ်ကဲၤမဲာ် လီၤပျံၤလီၤဖုးကစီဒီနီၤ ဒီးတၢ်ဒိအိၣ်ဝဲဒၣ်ဒ်အံၤအဃိန့ၣ်နီၤ လၢခံဒီးပလီၢ်သူၣ်ပလီၢ်သးနီၤ ပှၤလၢအဒိၣ်ကျိၣ်ဒိၣ်စ့ဒီး သုမ့ၢ်အဲၣ်သုမံၤပှၢ်ဒီးအဲၣ်အီၤတုၤလီၤတီၤလီၤ တုၤလီၤတုၤလီၤဟဲဂီၤဒီး သုမံၤပှၢ်ကဒိထံအီၤသုလၢပၢၤပူၤဒီး မ့ၢ်တၢ်ဂ့ၤဘၣ် အဃိန့ၣ် ကျိလၢကျိၣ်စ့န့ၣ် အိၣ်န့ၣ် တၢ်ကိၢ်တၢ်ဂီၤတခါအံၤန့ၣ် အတအိၣ်ဘၣ်ဒီးတသ့က့ဘၣ် မ့ၢ်ဝဲဒၣ်တၢ်ကီတၢ်ခဲလီၤ. ဒီးဖိသၣ်ခံဂၤန့ၣ်န့ၣ် မ့ၢ်ဒိၣ်ထီၣ်ဒုဒီး မ့ၢ်ထံၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢဟဲလီၤတၢ်ကစီၣ်လၢဘၣ်ဃးဒီးအမိၢ်ဂ့ၢ်ဒီး သုဆိကမိၣ်ဆိကမၤယဲလဲၣ်နီၤ ဆိကမိၣ်ထံၣ်တမှံဘၣ်တဘူၣ်လၢၤဘၣ်နီၤ. အဝဲန့ၣ်တၢ်မၤအသးနီၤ ပိာ်မုၣ်ဖိသးစၢ်တဂၤလၢအမ့ၢ်ဝဲဒၣ် အဘံၣ်ဆွဲ အအိၣ်ဝဲဒၣ်28 နံၣ်လီၤနီၤ အဝဲသ့ၣ်သံဝဲဒၣ်ဆူမဲာ်ကဲၤမဲာ် ခီဖျိသးလၢအမံၤပှၢ်တၢ်ကူၣ်သ့ၣ်တဖၣ်ဒီး တၢ်မၤသကိးတၢ်မၤသံသကိးဒီးတၢ်ဒိထံအီၤတၢ်ယဲၢ်ဘျဲၣ်သကိးန့ၣ်လီၤ. ကနၣ်ဒီးလီၤပျံၤလီၤဖုးကစီဒီ နာ်က့ဒီးပဘၣ်ရှဲန့ၣ်လီၤပသး မ့ၢ်တၢ်ကစီၣ်လၢတၢ်ဆံးဆံးန့ၣ် ဟီၣ်ခိၣ်ချၢမၤသးအိၣ်က့ၤနီၤ, ဒီးတရူး တၢ်လၢ ဟီၣ်ကီၢ်န့ၣ် နတဲလၢနကိးတရူးကနၣ်တမုာ်ဘၣ်, နာ်က့ဒီးမ့ၢ်တဲတမ့ၢ်ပှၤဂၤဘၣ် တရူး နာ်က့ဒီး အဝဲကျိးလီၤဆီတစဲး, အိၣ်လီၤဆီတစဲး အဝဲ အဃိသတးန့ၣ်ဒီး တၢ်တရူးန့ၣ် အဝဲအီၣ်ပှၤကညီ, အဝဲသ့ၣ်အီၣ်ဖိသၣ်ဟီ မ့ၢ်အီၣ်မနုၤသ့ၣ်ညါဘၣ် ဒိထံအီၣ်တၢ်အီၣ်တၢ်ပၢၢ်တုၤလၢဘျါလၢမနုၤမတၤ အီၣ်တၢ်လၢတလီၤအီၣ်သ့ၣ်တဖၣ်န့ၣ် ဒီဒူၣ်ဒီထၢကဲတၢ်ဆူးတၢ်ဆါတၢ်ဘါမုၢ်ဘါရဲၣ်ဒီဒူၣ်ဒီထၢန့ၣ်လီၤ. ဒီးအဝဲ ယဆိကမိၣ်သးလၢမ့ၢ်အဲၣ်ဒိးအီၣ်ဝဲဒၣ်ဒ့မုၣ်န့ၣ်တနီၤက့နီၤ, တမ့ၢ်ကဒီးလၢအမၤသံဝဲယိဘၣ်ဒီး မၤသံလၢဒိထံအီၣ်ကဒီးဝဲဒီး အဃိသတးန့ၣ်ဒီး နကွၢ်ဒၣ်လီၤအဲၣ်လီၤကွံ လီၤအဲၣ်လီၤကွံက့က့ဒီး မ့မ့ၢ်ဆီ မ့မ့ၢ်လၢဆီဒီး အဝဲတဘီၣ်တဃဲၤဖဲန့ၣ် ဒိထံအီၣ်ထံဆၢနီၤ, တၢ်မၤလၢပှၤကညီဟါဒီး ဆိကမိၣ်လၢၤဘၣ်တၢ်ကျါန့ၣ်နီၤ, အဝဲဒၣ်လၢအီၣ်ပတီၢ်ဟါဒီးတမ့ၢ်အီၤက့ဘၣ် တဲန့ၢ်လိာ်သးတၢ်ကစီၣ်လၢ update သးတဘိအံၤနီၤ ဒီပုၢ်ဝဲၢ်, အဝဲဒၣ် ပှၤဂ့ၤန့ၣ်သံဆိနီၤ, အဝဲဒၣ်ဒီး ဟံးဝၤလၢသီ, ကွၢ်ထွဲဒံးဝၤလီၢ်လံၤဒံး ကွၢ်ထွဲဒံးမ့ၢ်ပှၢ်လီၢ်လံၤဒံး, ဒီးကွၢ်ထွဲကွၢ်ထွဲဒီးလီၢ်ခံဒီး ကဲထီၣ်က့ၤသးကဲကဲအံၤနီၤ, အဃိန့ၣ် ပှၤဂ့ၤန့ၣ် အိၣ်စှၤဒိၣ်မး လၢအဝဲဒၣ်နကထံၣ်န့ၢ်ဝဲဒၣ်ပှၤလၢအလီၤဖးတ့ၢ်လံ, ဒီးကကွၢ်ထွဲဒံးအမ့ၢ်ပှၢ်လီၢ်လံၤသ့ၣ်တဖၣ်ကဲန့ၣ် တအိၣ်ကြီကြီဘၣ် မုၢ်မဆါတနံၤညါအံၤနီၤ, ထဲလၢတနီၤနီၤန့ၣ် တဘၣ်တဲလၢမ့ၢ်ပှၢ်လီၢ်လံၤတဂ့ၤ, မ့ၢ်ပှၢ်အဖၢမုၢ်ခဲကဲအံၤန့ၣ်န့ၣ် အဝဲတဘၣ်လိာ်သးဘၣ်ဒီးအိၣ်ဒံး, အဃိသတးန့ၣ်ဒီး အဝဲ မ့ၢ်ပှၤတဂၤလၢအဒိၣ်တၢ်ဂ့ၤ model girl နီၤ ညါကၢ် အိၣ်ဒီးတၢ်သူၣ်ဂ့ၤသးဝါ ဘၣ်ဆၣ်သနာ်က့ဒီး မုၢ်နံၤမုၢ်သီကတၢၢ်ဝဲဒၣ်ဆိမးဖဲအသးအိၣ်28 နံၣ်ဒီး အတၢ်သံတခါန့ၣ်န့ၣ် တမ့ၢ်တၢ်သံလၢအဝဲ သံလၢ nature လၢၤဘၣ်မ့ၢ်နီၤ, သံလၢအလီၤပျံၤလီၤဖုးဒိၣ်မး လဲၤဒ်လဲၣ်ဒီး ပကထံၣ်လိာ်သးလၢတၢ်ကစီၣ်လီၢ်ခံတဘိနီၤ, ပရှဲန့ၢ်လိာ်သးဘၣ်ဃးလၢ တၢ်ဂ့ၢ်တခါအံၤန့ၣ်လီၤ. တၢ်ဘျုး.